နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. တနၤညါအံၤဟံးန့ၢ်ဝဲဒၣ်ယိၤအတၢ်ကစီၣ်နီၤ လၢ Transborder News ယိၤကိးဝဲဒၣ်လၢ สำนักข่าวชายขอบ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ ခိၣ်တီလၢယိၤကျိာ်တဲဝဲဒၣ်ဒ်အံၤ ทหารพม่าลักพาตัวชาวบ้าน เรียกค่าไถ่ทำลายล้างฝ่ายสนับสนุนพรรค NLD တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် က့ၤဖီၣ်န့ၢ်ဝဲဒၣ်ပှၤသဝီဖိ ဒ်သိးဒီးကဃ့အီၣ်ဝဲဒၣ်အကျိၣ်အစ့ ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် ပယီၤသုး ပယီၤသုးသ့ၣ်တဖၣ်န့ၣ် ပဲာ်ထံနီၤဖးဝဲဒၣ် အဝဲ NLD party ပှၤလၢအဆီၣ်ထွဲအဝဲဒၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ဘၣ်တၢ်ကွဲးဝဲဒၣ်ဖဲတနံၤညါအံၤလီၤ. ဖဲ 22 ဃိး 2022 န့ၣ်လီၤ. ကဲ တၢ်ကစီၣ်တခါန့ၣ်ဒီး ပဖးလၢအခိၣ်တီန့ၣ်ဒီး ပကနၣ်န့ၣ် မ့ၢ်တၢ်လၢအလီၤပျံၤလီၤဖုးစ့ၢ်ကီးနီၤ. ဖီၣ်န့ၢ်ပှၤကညီ ဝံၤဘျီန့ၣ်ဒီး က့ၤဃ့အီၣ်လီၤဝဲဒၣ်လၢက့ က့ၤပၢၢ်ထီၣ်က့ၤအီၤတန့ၣ် အခီပညီန့ၣ် ဖဲအဝဲဒၣ်ဖီၣ်ဆၢကတီၢ်ခါန့ၣ်ဒီး ကဃ့ဝဲဒၣ်ကျိၣ်စ့ဆံးအါဆံးအါလဲၣ်ဒုးတဲတဘၣ်ဘၣ်. နမ့ၢ်ဘၣ်သးန့ၢ်နဘူးနတံၢ် နမိၢ်နပၢ်နပုၢ်နဝဲၢ် နဖိဒိၣ်ကၢ်လံၤသ့ၣ်တဖၣ်အံၤ နဘၣ်ဟ့ၣ်စ့ဝံၤမး ကဘၣ်တၢ်ပျၢ်ကွံာ်န့ၢ်နၤန့ၣ်လီၤ. အဝဲအံၤန့ၣ် တမ့ၢ်သုးလၢအဒီသဒၢထံကီၢ်အတၢ်ဖံးတၢ်မၤဘၣ်, မ့ၢ်ဒၣ်တမျၢ်ပှၤအၢပှၤသီသ့ၣ်တဖၣ်အတၢ်မၤန့ၣ်လီၤ. ကဲ တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲ 22 ဃိး 2022 အံၣ်ရဝတံၤ အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ပယီၤသုးသ့ၣ်တဖၣ်န့ၣ် က့ၤဖီၣ်က့ၤကိးဝဲဒၣ် နီၢ်ပှၤသဝီဖိသ့ၣ်တဖၣ်ခဲလၢာ်န့ၣ် 22 ဂၤ နီၢ်သဝီဃီန့ၣ် ကိးဝဲဒၣ်လၢ ငွဲဒွံ ငွဲဒွံ အိၣ်ဝဲဒၣ်လၢဝ့ၢ်န့ၣ် အယၤထီၣ် လၢစကဲတကပၤအတၢ်ပၢၢ် အနီၢ်ကီၢ်န့ၣ် စးထီၣ်ဖီၣ်ဝဲဒၣ်လၢလါ August ထီၣ်သီသီအဆၢကတီၢ်ခါလံ. အဝဲဒၣ်ပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်ခဲလၢာ် 22 ဂၤအကျါအံၤန့ၣ် တၢ်ကစီၣ်တဲဝဲဒၣ်ပၣ်ဃုာ်စ့ၢ်ကီးဒီး နီၢ်သီခါဖးဒိၣ်တဂၤစ့ၢ်ကီးန့ၣ်လီၤ. ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးပှၤပိာ်မုၣ်ခဲလၢာ်န့ၣ် နွံဂၤ လၢတၢ်ဖီၣ်ဃုာ်ဝဲဒၣ်တဘျီညါအံၤ ဒီးဒ်သိးဒီးပတယာ်ပာ်စၢၤအသိးလီၤ. နီၢ်ပိာ်မုၣ်လၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် ပသ့ၣ်ညါပာ်စၢၤလံ ပယီၤသုးကမၤအသုဝဲသ့ၣ်တဖၣ်ဒ်လဲၣ်န့ၣ် အဃိသတးဒီးတၢ်ကစီၣ်တဲဝဲဒၣ် ပိာ်မုၣ်လၢဘၣ်တၢ်ဖီၣ်အီၤသ့ၣ်တဖၣ်အံၤန့ၣ် ဘၣ်တၢ်မၤတရီတပါအသုဝဲသ့ၣ်တဖၣ်လၢပယီၤသုးန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် ပှၤသဝီဖိ ပှၤသဝီဖိသ့ၣ်တဖၣ်န့ၣ်လီၤ. အဝဲဒၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ပှၤလၢဘၣ်တၢ်ဖီၣ်အီၤသ့ၣ်တဖၣ် အခီပညီသဝီဖိလၢပယီၤဖီၣ်အီၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢပယီၤသုးကွၢ်အီၤတမုာ်ဘၣ် တဲဝဲဒၣ် ပယီၤသုးကွၢ်အီၤတမုာ်ဘၣ် နကွၢ်ပှၤကညီတမုာ်ဘၣ် နက့ၤဖီၣ်ဝံၤဘျီန့ၣ် တဲဝဲဒၣ် က့ၤဃ့အီၣ်ဝဲဒၣ်စ့ ဒီးပှၤသဝီဖိသ့ၣ်တဖၣ်လၢဘၣ်တၢ်ဖီၣ်အီၤအံၤန့ၣ် အါဒၣ်တၢ်တက့ၢ် တဲဝဲဒၣ်အါဒၣ်တၢ်တက့ၢ်မ့ၢ်ပှၤလၢ အဝဲပာ်ဖျါထီၣ်ဝဲဒၣ်တၢ်သူၣ်ခုသးခု ဒီး NLD party ဖဲအသုဝဲမၤနၢၤတၢ်ဃုထၢဖဲအပူၤကွံာ်န့ၣ်လီၤ. အခီပညီန့ၣ်ဒီး ဖဲ NLD party မၤနၢၤတၢ်ဃုထၢဝံၤဘျီန့ၣ်ဒီး အဝဲဒၣ်ပကတဲတ့ၢ်မးတနုာ်လီၤဘၣ်လၢဘျီၣ်အပူၤဒံး တနုာ်လီၤမၤဘၣ်တၢ်ဒံးဘၣ်ဒီး ပယီၤသုးပဟံးဆူၣ်ကွံာ်ဝဲဒၣ် အတၢ်စိတၢ်ကမီၤသုဘၣ်. အဃိသတးဒီးပှၤသဝီဖိလၢဘၣ်တၢ်ဖီၣ်သ့ၣ်တဖၣ်န့ၣ် မ့ၢ်ပှၤလၢလဲၤပာ်ဖျါထီၣ်တၢ်သူၣ်ခုသးခုတပူၤဃီဒီး ဒေါ်အောင်ဆန်းစုကြည် န့ၣ်လီၤ. တဲဝဲဒၣ်ဒ်န့ၣ်အံၤ တၢ်တခါအံၤတၢ်ကမၣ်လံ. အဝဲအံၤန့ၣ် တမ့ၢ်ပှၤမၤထံဂ့ၢ်ကီၢ်ဂ့ၢ်လၢအကဆှီအတၢ်ဆိကမိၣ်ဘၣ်. ပှၤလၢအတၢ်ထံၣ်တလီၤပလိာ်လိာ်သးဒီးနၤဘၣ်လၢထံကီၢ်ဒီတဘ့ၣ်အပူၤအံၤန့ၣ် နမၤဝဲဒ်န့ၣ်တသ့ဘၣ်. ဘၣ်မတၤဒ်လဲၣ် ပှၤသဝီဖိအိၣ်ဒီးအတၢ်ခွဲးတၢ်ယာ် ထဲသိးတုၤသိးကဘၣ်မ့ၢ်ကိးနီၢ်ဂၤဒဲးလီၤ. ပှၤကွၢ်နၤတမုာ်ဘၣ် နဖီၣ်ယၤန့ၣ်ဒုး နထံကီၢ်လဲၤထီၣ်လဲၤထီတသ့ဘၣ်နီၤ. ဝံၤဘျီန့ၣ် သဝီဖိတဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အခီပညီပယီၤသုးန့ၣ် ဖီၣ်ဝဲဒၣ်ပှၤလၢ ပှၤလၢအဖီၣ်ဝဲဒၣ်သ့ၣ်တဖၣ်န့ၣ် ယိၤတဲဝဲဒၣ် จับชาวบ้านโดยไม่มีเหตุผล အတၢ်ကမူးတၢ်ကမၣ် အတၢ်ရ့တၢ်တအိၣ်နီတမံၤဘၣ်နီၤ ဘၣ်သးဖီၣ်တဖီၣ်လီၤ တဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲဒၣ်ခဲခါအံၤန့ၣ် ပှၤသဝီဖိသ့ၣ်တဖၣ်န့ၣ် အိၣ်မးဝဲဒၣ်လၢတၢ်ပျံၤတၢ်ဖုးအပူၤန့ၣ်လီၤ. ဒီးသဝီဖိတဂၤပာ်ဖျါထီၣ်ဝဲဒၣ်ဒ်အံၤနီၤ, တဲဝဲပယီၤသုးဖီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဃ့ဝဲဒၣ်ကျိၣ်စ့ လၢအဘူးအတံၢ်ဆွေမျိုးသ့ၣ်တဖၣ်အအိၣ်န့ၣ် တဂၤန့ၣ် ဃ့ဝဲဒၣ်လၢစ့ပယီၤန့ၣ် 25 ကလီၢ်, 25 ကလီၢ်လၢစ့ပယီၤ, ယိၤကိးဝဲဒၣ်လၢ 2.5 ล้านကျပ်, လၢယိၤစ့န့ၣ် ကလီၤလၢဝဲဒၣ် 4,27,964 ဘး, အခီပညီ 4,30,000, နမ့ၢ်ဘၣ်သးပၢၢ်ထီၣ်က့ၤ အဝဲဒၣ်နဘူးနတံၢ်နဆွေမျိုးလၢဘၣ်တၢ်ဖီၣ်အီၤသ့ၣ်တဖၣ်အံၤတဂၤလၢ်လၢ်န့ၣ် နကဘၣ်ဟ့ၣ်စ့ 4,30,000 လၢစ့ယိၤ, ဒ်သိးဒီးပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် ကန့ၢ်ဘၣ်က့ၤဝဲဒၣ်တၢ်သဘျ့အဂီၢ်န့ၣ်လီၤ. ဒီးတၢ်စ့လွံၢ်ကလးဘျဲၣ်လၢစ့ယိၤအံၤ လၢစ့ပယီၤန့ၣ်ဒီး တၢ်ပှၤ 25 ကလီၢ်ညါအံၤ, အခီပညီခံကကွဲၢ်ဒီးယဲၢ်ကလီၢ်, မတဂၤလဲၣ် ဟ့ၣ်နၤစ့ကန့ၢ်, အဃိသတးဒီးန့ၣ် တၢ်ဝဲအံၤမ့ၢ်တၢ်လၢ အလီၤပျံၤလီၤဖုးဒိၣ်မး, ပှၤသဝီဖိလၢအစ့မ့ၢ်တအိၣ်သ့ၣ်တဖၣ်ဒီးနးတချုးနီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တၢ်ပှၤသဝီဖိလၢအအိၣ်လၢ အလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် အသုးဝဲသ့ၣ်တဖၣ်န့ၣ်ဒီး တၢ်လၢပယီၤသုးန့ၣ် တဲဝဲဒၣ်အိၣ်စ့ၢ်ကီးဒီး အဝဲဒၣ်ပယီၤသုးတနီၤလၢ အဆီၣ်ထွဲစ့ၢ်ကီးဝဲဒၣ် NLD party လၢတၢ်ခူသူၣ်, အဃိသတးဒီးန့ၣ် တဲဝဲပှၤသ့ၣ်တဖၣ်န့ၣ် လဲၤတဲခူသူၣ်ဘၣ်ဝဲဒၣ်ပှၤသဝီဖိတဲဝဲဒၣ်လၢ ပှၤပိာ်မုၣ်လၢဘၣ်တၢ်ဖီၣ်အီၤခဲလၢာ်အကျါနွံဂၤန့ၣ် ခံဂၤတဲဝဲဒၣ်, ခံဂၤန့ၣ် အသးအိၣ်အနံၣ် 50 တဂၤ ဒီးအသးအိၣ် 35 နံၣ်တဂၤ, ဘၣ်တၢ်မၤတရီတပါအသုဝဲလၢပယီၤသုးန့ၣ်လီၤ. ဒီးပယီၤသုးန့ၣ် တဲဃာ်ဝဲဒၣ် မၤပျံၤမၤဖုးဃာ်ဝဲဒၣ်တဲဝဲ, ယနံၣ်နၤဝံၤန့ၣ် နသုတဘၣ်တဲပျးပှၤနီတဂၤတဂ့ၤနီၤ တဲဝဲဒၣ်ဒ်န့ၣ်. အပတီၢ်တုၤဒၣ်လဲာ်လၢတဲဝဲဒၣ်တၢ်ပိာ်မုၣ်ခံဂၤအကျါတဂၤန့ၣ် တိာ်ပာ်မးလၢကဘၣ်သးမၤသံလီၤကွံာ်အသးလီၤ တဲဝဲဒၣ်, ဘၣ်သးမၤသံလီၤကွံာ်အသးလီၤ ခီပညီကဲထီၣ်တၢ်မဲာ်ဆှးဒိၣ်မးလၢအဝဲအတၢ်အိၣ်မူပူၤ လၢဘၣ်တၢ်ဆီၣ်ဘံၣ်ဆီၣ်ဘၢအီၤလၢနီၢ်ခိက့ၢ်ဂီၤသ့ၣ်တဖၣ်န့ၣ် တူၢ်ဝဲဒၣ်တန့ၢ်ဘၣ်. ပတီၢ်တုၤဒၣ်လဲာ်လၢ ဘၣ်သးမၤသံလီၤကွံာ်မးအသးန့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်ပယီၤသုး အတၢ်မၤအၢမၤနး တၢ်လၢတၢ်မၤတရီတပါမျိုးအံၤ တမ့ၢ်တၢ်မၤဆါထဲနီၢ်ခိတမ့ၢ်ဘၣ်နီၤ, မၤဆါတုၤလၢပှၤသးနီၤ, အပတီၢ်တုၤဒၣ်လဲာ်လၢတနီၤနီၤန့ၣ် ကဲထီၣ်က့ၤဝဲဒၣ်သးတၢ်ဆါနီၤ, ပျုၢ်ထီၣ်တြီထီၣ်တပံတကၠီၣ်ဘၣ်ဒီးအိၣ်စ့ၢ်ကီးလီၤ. အဃိသတးန့ၣ် အဝဲန့ၣ်မ့ၢ်တၢ်လၢ အလီၤပျံၤဒိၣ်မး မ့ၢ်ပှၤလၢအအဲၣ်လီၤအနီၢ်ကစၢ်သးသ့ၣ်တဖၣ်မ့ၢ်နီၤ, အဝဲန့ၣ်ပတတဲလၢၤဘၣ်နီၤ, ပတတဲလၢၤဘၣ် အလီၤဆီဒၣ်တၢ်ပှၤလၢအအဲၣ်လီၤအနီၢ်ကစၢ်သးသ့ၣ်တဖၣ်န့ၣ်လီၤနီၤ. ဝံၤဘျီန့ၣ် ပှၤသဝီဖိတဂၤစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢခီဖျိလၢပယီၤသုးသ့ၣ်တဖၣ်န့ၣ် မၤထီၣ်သကဲးပဝးလၢအအၢအသီလီၤပျံၤလီၤဖုးဒ်အံၤန့ၣ် နီၤ သးဆၢမုၢ်လၢ်မးလၢတဲဝဲဒၣ် PDF သ့ၣ်တဖၣ်မ့ၢ်ဂ့ၤနီၤ, ကလုာ်ဒူၣ်လၢအကၠီၤတၢ်စုကဝဲၤသ့ၣ်တဖၣ်မ့ၢ်ဂ့ၤန့ၣ် လဲၤမၤဘျဲးလဲၤခးဘျဲးခးတၢၤကွံာ် ပဲာ်သံဒီၣ်ဃီၤကွံာ်ကွၢ် ပယီၤသုးသ့ၣ်တဖၣ်အံၤထံၣ်တဲဝဲဒၣ်နီၤ. ဘၣ်မနုၤအဃိသတးလဲၣ် ခီဖျိလၢပှၤသ့ၣ်တဖၣ်မၤထီၣ်သကဲးပဝးဒ်အံၤ တဲဝဲဒၣ် ပမံတန့ၢ်ဘၣ်နီၤ, တဘျုးလါညါလံ, ပဘၣ်အိၣ်လၢတၢ်ပျံၤတၢ်ဖုးထီဘိတဘိယူၢ်ဃီလီၤ. ထီဘိတဘိယူၢ်ဃီလီၤ. အဃိသတးဒီးန့ၣ်ဒီး ထီဘိန့ၣ် ပသးအုးလၢအသုဝဲသ့ၣ်တဖၣ်န့ၣ် ကဟဲဖီၣ်ပှၤနီၤ, ကဟဲဖီၣ်ပှၤ, ဒီးသဝီဖိတဂၤန့ၣ် တဲကဒီးဝဲဒၣ်လၢတဲဝဲခဲခါအံၤနီၤ, လၢသဝီပူၤန့ၣ် ပှၤသဝီဖိကအိၣ်အဂၤ 200 ဃၣ်ဃၣ်န့ၣ် စံၣ်ဖျိးကွံာ်ဝဲထီၣ်ဝဲဒၣ်လၢသဝီဃၢၤလံနီၤ. အခီပညီန့ၣ် အိၣ်လၢသဝီပူၤတဘူၣ်လၢၤဘၣ်. စးထီၣ်မးလၢပယီၤသုးလဲၤဖီၣ်န့ၢ်ဆူၣ်ဝဲဒၣ်ပှၤအဂၤ 20 န့ၣ် တဲဝဲဒၣ်နီၤ. အဃိသတးဒီးပှၤသဝီဖိလၢအိၣ်တ့ၢ်ဂၤ 200 န့ၣ် ဝံထီၣ်ထၢၣ်ဝံထီၣ်မီၤကံသုဘၣ်လီၤ. ဒီးတဲဝဲဒၣ်လၢအပူၤကွံာ်န့ၣ်ဒီး အဝဲပှၤလၢအထီဒါပယီၤသုးသ့ၣ်တဖၣ်လၢလီၢ်ကဝီၤဖဲန့ၣ်န့ၣ် အသုဝဲဟဲနုာ်လီၤလၢသဝီပူၤစ့ၢ်ကီး, ဟဲနုာ်လီၤလၢသဝီပူၤန့ၣ် ဟဲခးလိာ်သးဒီး သဝီပူၤန့ၣ် အိၣ်ဝဲဒၣ်ကိးဝဲဒၣ်ဖၠိစီၤထံတဒူၣ်န့ၣ်လီၤ. ဟဲနုာ်လီၤခးဝဲဒၣ်ဖၠိစီၤထံန့ၣ်, တၢ်လၢဖၠိစီၤထံဒီး ဒ်သိးဒီးပသ့ၣ်ညါလီၤ အဝဲမ့ၢ်ဝဲဒၣ် ပှၤစိာ်တၢ်စုကဝဲၤတဒူၣ်လၢဘၣ်တၢ်ပာ်ထီၣ်အီၤ ဘၣ်တၢ်ဆီၣ်ထွဲအီၤ လၢပယီၤသုးနီၤ. အဝဲပှၤလၢအထီဒါတၢ်သ့ၣ်တဖၣ်န့ၣ် ဟဲနုာ်လီၤခးဝဲဒၣ်ဖၠိစီၤထံခဲလၢာ်န့ၣ် လၢသဝီပူၤန့ၣ် သၢဘျီညါလံ တဲဝဲ. ဘၣ်ဆၣ်နာ်က့ဒီးမၤ ပကတဲဒ်လဲၣ် ရှဲလဲကွံာ်ဝဲဒၣ်တန့ၢ်ဘၣ်နီၤ, ရှဲလဲကွံာ်ဝဲဒၣ်တန့ၢ်ဘၣ်. အဃိသတးန့ၣ်ဒီး တဲဝဲဒၣ် တၢ်လဲၤခးသၢဘျီန့ၣ် အဝဲဖၠိစီၤထံအပှၤန့ၣ် သံဝဲဒၣ်ဒုးနွံဂၤညါစ့ၢ်ကီးနီၤ. အဃိသတးဒီး ခီဖျိလၢအပှၤသံနွံဂၤအဃိသတးန့ၣ်ဒီး ပကတဲတ့ၢ်မးလၢပယီၤသုးသ့ၣ်တဖၣ်န့ၣ် သူၣ်အ့န့သးအ့န့ထီၣ်တၢ်ဒိၣ်မး နီၤ, ဒီးအဝဲဒၣ်လဲၤမၤကၣ်ကဒါက့ၤဝဲလၢပှၤသဝီဖိလၢတကျၢၤတငါတၢ်နီတမံၤဘၣ်န့ၣ်လီၤ. တလီၤဆီလိာ်သးဒီးပဟီၣ်ကဝီၤသ့ၣ်တဖၣ်ဘၣ်နီၤ, ခးလိာ်သးဒီးကီၢ်သူလ့ၤခးဝဲတနၢၤဘၣ်, ခးကဒါလၢပှၤသဝီဖိ, ခးလိာ်သးဒီး အဝဲဒၣ် PDF ခးတနၢၤဘၣ်, ခးကဒါလၢပှၤသဝီဖိနီၤ, ခးလိာ်သးဒီး KNDO တနၢၤဘၣ်, ခးလၢပှၤသဝီဖိ, တၢ်တခါတၢ်ဆါကျးတၢ်က့ၤလီၤနီၤ, သူၣ်အ့န့သးအ့န့တၢ်ဘျီ တဲဝဲခးမၤဒၢၣ်က့ၤဝဲဒၣ်ပှၤသဝီဖိ, ဝံၤဘျီန့ၣ် တဲဝဲဒၣ်လဲၤကွၢ်ကဒီးလၢတၢ်လီၢ်အဂၤတတီၤနီၤ, လၢသဝီတဖျၢၣ်ကိးဝဲဒၣ်လၢ ယံၣ်ပီၤတဲၣ်, အိၣ်ဝဲဒၣ်လၢဝ့ၢ်န့ၣ် ယံၣ်မၤဘ့ၣ်နီၤ, လၢစကဲတကပၤ, ဘၣ်တၢ်ထံၣ်ဝဲဒၣ်ပှၤသဝီဖိသံဝဲခဲလၢာ်န့ၣ် 18 ဂၤနီၤ, 18 ဂၤဒီးလၢပှၤ 18 ဂၤအကျါခံဂၤန့ၣ်နီၤ, မ့ၢ်ဝဲဒၣ်ပှၤပိာ်မုၣ်, ဒီးသံဝဲဒၣ်လၢအတကူတကးတၢ်နီတမံၤဘၣ်, ဒီးမၤသးဒ်သိးဒီးတဲဝဲဒၣ် ဘၣ်တၢ်မၤတရီတပါန့ၢ်ဆူၣ်အသူဝဲသ့ၣ်တဖၣ်န့ၣ်လီၤ. တၢ်မၤသံ 18 ဂၤတဘျီညါအံၤန့ၣ် ကဲထီၣ်အသးလၢလါအီကူး ထီၣ် 11 သီလံနီၤ, ပူၤကွံာ် 11 သီလံနီၤ, တၢ်ဂ့ၢ်တၢ်ကျိၤကဲထီၣ်သး ဘၣ်ဆၣ်သနာ်က့နီၤ, တၢ်ကစီၣ်ပိာ်ဟးထီၣ်က့ၤဝဲဒၣ် ဖဲတၢ်တနံၤညါအံၤန့ၣ်လီၤ. တဲဝဲဒ်န့ၣ် ဝံၤဘျီလၢအကတၢၢ်န့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်လၢဝ့ၢ်ကိးဝဲဒၣ်ဖီၣ်နီၤ, လၢမကွ့တကပၤ သနာ်က့တဲဝဲပှၤသဝီဖိဝံထီၣ်ထၢၣ်ဝံထီၣ်မီၤ ပုၢ်ဒံၣ်ကၠီၤဖိဟးထီၣ်ကွံာ်ဝဲဒၣ်လၢသဝီအချၢနီၤ, ဆၢကတီၢ်ခါအံၤန့ၣ်ဒီး လၢတၢ်လီၢ်အဝဲန့ၣ် မူခိၣ်စူၤနးစ့ၢ်ကီး စူၤဘၣ်ဆၣ်သနာ်က့နီၤ, ခီဖျိလၢတၢ်ပျံၤတၢ်ဖုးအဃိသတးဒီးန့ၣ် ပှၤသဝီဖိသ့ၣ်တဖၣ်န့ၣ် ဘၣ်ပုၢ်ဒံၣ်ကၠီၤဖိဘၣ်ဟးထီၣ်ကွံာ်ဝဲဒၣ် ခီဖျိလၢအသုဝဲသ့ၣ်တဖၣ်န့ၣ် နၢ်ဟူဝဲဒၣ်လၢပယီၤကဟဲနုာ်လီၤလၢအသုဝဲသဝီပူၤန့ၣ်လီၤ. အဃိသတးဒီးလၢတၢ်ပျံၤတၢ်ဖုးအဃိသတး လၢတၢ်ပျံၤဘၣ်ပယီၤသုးအဃိသတး အသုဝဲသ့ၣ်တဖၣ်န့ၣ် တၢ်စူၤ မ့ၢ်ဆူၣ်ထံမ့ၢ်ဘၢတၢ်ဘၣ်ဆၣ်သနာ်က့ အသုဝဲဘၣ်ဟးထီၣ်ကွံာ်လၢအနီၢ်ကစၢ်ဒၢးလီၢ်န့ၣ်လီၤ. အဝဲအံၤန့ၣ် မ့ၢ်ထံကီၢ်တဘ့ၣ်နီၤ, ပှၤလၢအပၢတၢ်ပြးတၢ် ပှၤလၢအကိးလီၤသးလၢပဒိၣ်သ့ၣ်တဖၣ် တၢ်ပၢတၢ်ပြး ပၢအၢအၢသီသီတၢ်နီၤ, မၤပျံၤမၤဖုးတၢ် အဃိသတးန့ၣ် ကဲထီၣ်က့ၤဝဲဒၣ် တၢ်ဝံတၢ်ယိးတၢ်လီၤပျံၤလီၤဖုးလၢပှၤထံဖိကီၢ်ဖိသ့ၣ်တဖၣ်အဂီၢ် ဘၣ်နးဘၣ်ဖှီၣ် ဘၣ်ကီဘၣ်ခဲမးလၢကီၢ်ပယီၤဒီတဘ့ၣ်ညါအပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် Transborder News အတၢ်ကစီၣ် ဒီးယဒုးသ့ၣ်ညါနီၤ ပာ်ဖျါက့ၤလၢကညီကျိာ် ဒုးနၢ်ဟူတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုး.